Hello ခဲအံၤနီၤ ယကဟဲတဲပၠးဘၣ်ဃးလၢ မၤတၢ်သးဝံၣ်လၢ phone န့ၣ် ဘၣ်မၤဒ်လဲၣ်နီၤ. အဃိန့ၣ် အနီၢ်နီၢ်န့ၣ် ပှၤသံကွၢ်ယၤ အိၣ်ဝဲဒၣ် တဘျုးဂၤလံဒီး အဝဲပှၤသံကွၢ်ယၤ ဖးယံာ်တ့ၢ်လံမး. ယဆိကမိၣ်ယကတဲ ယကတဲ ယကတဲ ယကတဲပၠးအဝဲ မၤဝံၤမၤဝီၤ မၤဝံၤမၤဝီၤဒီး ဆၢကတီၢ်လဲၤသးတနံၤဖိသီဖိ တနံၤဖိသီဖိ, နာ်သ့ၣ် ယအၢၣ်ဒုးယအၢၣ်လီၤယသးလၢ ယကတဲပၠး ယကတဲပၠးလီၤတံၢ်ကဒါက့ၤ ပှၤသံကွၢ်တၢ်သ့ၣ်တဖၣ်မး ဒ်သိးဒီးအဝဲသ့ၣ်ကန့ၢ်ဘၣ်တၢ်စံးဆၢလၢအလီၤတံၢ်လီၤဆဲးမးနီၤ. အဃိန့ၣ်န့ၣ် မၤတၢ်သးဝံၣ်လၢ phone နီၤ, တၢ်တနံၤညါအံၤ အခိၣ်တီဟီန့ၣ် မၤတၢ်သးဝံၣ်လၢ phone အနီၢ်နီၢ်န့ၣ် ယၤန့ၣ် ယတဲတၢ်တဘၣ်အါယဲၢ်ဘၣ်ဘျီန့ၣ် ယ စံးပၠးဒၣ်ဒီးအဝဲ တၢ်လီၤတံၢ်လီၤဆဲးတအိၣ်အါယဲၢ်ဘၣ်နီၤ, သနာ်က့ဒီးဝံသးစူၤသ့နီၤ, နမ့ၢ်အဲၣ်ဒိးသ့ၣ်ညါမၤတၢ်သးဝံၣ်လၢ phone န့ၣ် မၤဒ်လဲၣ်န့ၣ် အဝဲကွၢ်ဘၣ် video တဖျၢၣ်အံၤနီၤ. ယဆိကမိၣ်ဒုး နမ့ၢ်လီၤကီမၤတၢ်သးဝံၣ်လၢ phone န့ၣ် အဝဲကဲသးလၢနဟံၣ်ဒီး computer တအိၣ်ဘၣ်, နအိၣ်ဒီးနအိၣ်လၢ ဒ်သိးဒီးနအိၣ်လၢဒဲကဝီၤပူၤဧါ, မ့ၢ်နအိၣ်လၢတခဲကျါ, နမၤတၢ်သးဝံၣ်သ့ကိးဆၢကိးကတီၢ်ဒဲးလီၤလၢ phone န့ၣ်နီၤ. အဃိန့ၣ်ဒီး အရေးကြီးအီၤန့ၣ် တမ့ၢ်အရေးကြီးလၢနကလုၢ်မုာ်ဘၣ်, အရေးကြီးလၢနကွဲးတၢ်သးဝံၣ်ကဘၣ်ဘၣ်မး. ပှၤတနီၤနီၤသးဝံၣ်တၢ်ကလုၢ်မုာ်ဖံး ကွဲးတၢ်သးဝံၣ်တဘၣ်ဘၣ်န့ၣ်ဒီး အဝဲအနဲၣ်ဆဲးတခါလီၤမး. အဝဲနကွဲးတၢ်သးဝံၣ်တဘၣ်ဘၣ်န့ၣ် နကလုၢ်မုာ်နာ်သ့ၣ် နတၢ်သးဝံၣ်တထီၣ်နီၤ. အဃိန့ၣ်န့ၣ် အဝဲ ကလုၢ်တမုာ်ဘၣ်သ့ၣ်လဲၣ် နကွဲးတၢ်သးဝံၣ်မ့ၢ်ဘၣ်န့ၣ် နတၢ်သးဝံၣ်ထီၣ်မ့ၢ်လီၤ. ဝံၤဒီး န flow န flow မ့ၢ်ဂ့ၤန့ၣ် ပှၤကနၣ်ထီဘိလီၤ. နအိၣ်ဒီးအဝဲဒ့ဖိတဂၤ ခဲ comment ယၤလၢ အဝဲ YouTube န့ၣ် ယကဖးပၠးနၤတစဲးဖိ, အဝဲ comment ဝဲဒ်လဲၣ်န့ၣ် အဝဲတဲ နတၢ်သးဝံၣ် တမုာ်ဒ်သိးလၢညါလဲၤလဲၤကၠီဘၣ်ယၤ, ဝံၤဒီး comment ဝဲအိၣ်တဖျၢၣ်ဒံးလၢအဝဲတဲဝဲလၢ ယၤ နကလုၢ် ကနၣ်နကလုၢ်တမုာ်ဒ်သိးလၢညါဒီး အနီၢ်နီၢ်န့ၣ် ယကလုၢ်တမုာ်နီတခီဘၣ်ယၤန့ၣ်, လၢညါမ့ၢ်ဂ့ၤ ခဲအံၤမ့ၢ်ဂ့ၤ ယကလုၢ်မုာ်နီတခီဘၣ်. တမ့ၢ်သ့တမံၤန့ၣ် ပသးဝံၣ်တၢ်လၢအဝဲ phone ပူၤ studio မၤမုာ်ထီၣ်ကလုၢ်, အဃိန့ၣ်ဒီး နကနၣ်အီၤမုာ် ခီဖျိလၢပသးဝံၣ်တၢ်န့ၣ် ပထၢဝဲဒၣ် flow လၢပကစၢ်ပ flow အဃိန့ၣ်ဒီး နကနၣ်အီၤမုာ်မးတဘျီခါန့ၣ် မ့မ့ၢ်ခဲခဲအံၤဒုး ဘၣ်သ့ၣ်သ့ၣ်န့ၣ် နကဟးကနၣ်ဘၣ်ပှၤတၢ်သးဝံၣ်အါဒ်လံ ဘျီန့ၣ်ဒီး နကနၣ်က့ၤယတၢ်သးဝံၣ်န့ၣ် အကယိၣ်ဘၣ်လၢနဂီၢ်လံလီၤ. အဃိန့ၣ်ဒီး တမ့ၢ်လၢယပာ်တၢ်ကမၣ်လၢနလိၤဘၣ်, တၢ်ဘျုးလၢနဟဲ comment ယၤ, ဒီးအဝဲဒၣ် န့ၢ်ဘၣ်ပသ့ၣ်ညါဘၣ်မး ဒ်သိးပကမၤဂ့ၤထီၣ်, သနာ်က့ မံၤဂ့ၤမံၤဂ့ၤဒီး ကလုၢ်တခါဒီး တံၢ်ပဲာ် မံၤမံၤဂ့ၤဒီး အဝဲယကရှဲပၠးနၤ ဘၣ်ဃးလၢ မၤတၢ်သးဝံၣ်ဒီး phone န့ၣ် ဘၣ်မၤယဲလဲၣ် တနီၤနီၤန့ၣ် အဝဲဒၣ် အ computer တအိၣ်ဘၣ်, ကမၤတၢ်သးဝံၣ်အ studio အခါတအိၣ်ဘၣ်, လီၤဒ်န့ၣ်ဒီး ကပှ့ၤဝဲဒၣ်တၢ်ဖိတၢ်လံၤ computer တၢ်ဖိတၢ်လံၤ microphone သ့ၣ်မတၤသ့ၣ် ပှ့ၤတန့ၢ်ဘၣ်တနီၤနီၤန့ၣ်, အဃိန့ၣ်ဒီး အဝဲအိၣ်ဒီး phone တဖျၢၣ်လီၤ. နာ်က့သ့ၣ်ယဆိကမိၣ်ဒုး phone တဖျၢၣ် ဒီးနၢ်ကၠးတဘိဒုး ပှၤကိးဂၤဒဲးအိၣ်လီၤ. ပှၤကိးဂၤဒဲးန့ၣ် ပှ့ၤန့ၢ်လီၤ. ဘၣ်သ့ၣ်သ့ၣ်မး န phone မ့ၢ်တအိၣ်ဘၣ်ဟီဒုးဒီး နအဲၣ်ဒိးသးဝံၣ်ဒီးဟီဒုး မၤစၢၤနၤတဘၣ်လၢၤဘၣ်နီၤ. အဝဲန့ၣ်ဟီဒုး မ့မ့ၢ်လၢနအိၣ်ဒီးနကစၢ် phone တဖျၢၣ်ဟီဒုးဒီး အဝဲနအဲၣ်ဒိးသးဝံၣ်တၢ်ဟီဒုးဒီး အန့ၣ်ဒုးတၢ်ခွဲးတၢ်ယာ်အိၣ်ဒီးဖးဒိၣ်လံ. အဃိန့ၣ် နဘၣ်ပှ့ၤနၢ်ကၠးတဘိ, နၢ်ကၠးန့ၣ် ယဟ့ၣ်ကူၣ်နၤပှ့ၤလၢ နပှ့ၤတန့ၢ်လၢၤဘၣ်လၢခးန့ၣ် လဲၤပှ့ၤလၢတလးနၢ်န့ၣ်, အဝဲတဘိတပီၢ် တပီၢ်ဒါန့ၣ် မၤသးကလုၢ်န့ၣ် နစၢ်ကွၢ်ဒီးန phone သ့ၣ် နဟါလိစၢ်ဝဲသ့ၣ်နီၤ, မ့ၢ်အသီၣ်ဆှံဧါတဆှံဧါန့ၣ် နစၢ်စၢ်ဝဲနီၤ. ယဲဒၣ်လၢညါ ယနၢ်ကၠးလၢတဘိဘိလံ, ယလဲၤလၢတလးနၢ်န့ၣ် ယစၢ်စၢ်ဝဲန့ၣ်လီၤ. မ့ၢ်နၢ်ကၠးဘၣ်ဘိဘိ ပှၤသးဝံၣ်တၢ်ကလုၢ်တမုာ်ဘၣ်နီၤ, သးဝံၣ်တၢ်သီၣ်ဃဲပအဲၣ်ဃဲပအး, သးဝံၣ်တၢ်, အဃိန့ၣ်န့ၣ် အဲၣ်ဒိးတဲပၠးနၤဆိဆိန့ၣ် အဝဲ နီၣ်ဂံၢ်တၢန့ၣ် နကဘၣ် download ဝဲဒၣ် app free caption န့ၣ်, မ့ၢ်ဝဲဒၣ်တၢ်ဖျၢၣ်အံၤနီၤ လၢယကဝီၤန့ၣ် တၢ်ဘီဘီတခါအံၤ အန့ၣ်မ့ၢ်ဒၣ် နကဘၣ်သးဝံၣ်တၢ်နီၤ, နကဘၣ်သးဝံၣ်တၢ် ဒီးအဝဲ studio မ့ၢ်ပတဲလၢ studio မၤမုာ်ထီၣ်တၢ်ကလုၢ်, တၢ်ဖျၢၣ်အံၤမ့ၢ်တအိၣ်ဘၣ်ဟီဒုး နကၢထၢၣ်တကျၢၤဘၣ်, နကဲ စၢထၢၣ်တန့ၢ်ဘၣ်, န phone တအိၣ် studio တအိၣ်, နာ်က့သ့ၣ် studio မုာ်ဟီဒုးဒီး ဘၣ်သ့ၣ်သ့ၣ်နကလဲၤလၢ studio, ပှၤသးဝံၣ်တၢ်ဖိန့ၣ် ယကတဲပၠးနၤ ကလုၢ်တမုာ်နီတဂၤဘၣ်, နဝဲ အဘၣ်သ့ၣ်သ့ၣ်န့ၣ် အကလုၢ်ကမုာ်လီၤ လၢခိန့ၣ် ကလုၢ်ကမုာ်လီၤ. နာ်က့တၢ်ဒ့တၢ်အူမ့ၢ်တပၣ်ဘၣ်န့ၣ် နကလုၢ်မုာ်ညါသ့ၣ် နထီၣ်သးဝံၣ်ဒီးတၢ်ဒ့တပၣ်ဘၣ် မတၤတဂၤကဆ့ၣ်နီၤကနၣ်နၤလဲၣ်. အဃိန့ၣ်န့ၣ် တၢ်ဒ့န့ၣ် မၤမုာ်ထီၣ် ပှၤကလုာ်မၤမုာ်ထီၣ် ပှၤတၢ်သးဝံၣ်ဖးဒိၣ်ညါဝံၤလီၤန့ၣ်ဒီး အဝဲဒၣ် တၢ်ဖီၣ်ဃာ်တၢ်ကလုၢ်န့ၣ်နီၤ အရေးကြီးန့ၣ် ပှၤသးဝံၣ်တၢ်ကိးဂၤဒဲးနီၤ. အဝဲလဲၤသးဝံၣ်တၢ်လၢ studio န့ၣ် studio ကဘၣ်ဖီၣ်မုာ်ဒီးကလုၢ်လီၤ. ကလုၢ်မ့ၢ်မုာ်သနာ်က့န့ၣ် တၢ်ထဲကလုၢ်မ့ၢ်တအိၣ်နီတစဲးဘၣ်န့ၣ် အဝဲ ပတမ့ၢ်ပှၤသးဝံၣ်တၢ်စဲးနီၤဘၣ် ယဲအံၤ နကလဲၤထိၣ်သတြီၤနသးဒီးပှၤသးဝံၣ်တၢ်ကလုၢ်မုာ်ဒ်သိးကီကီသ့ၣ် ကဲသိးဒီးပှၤယလး ယိၤထီၣ်မံၤယလး စရီလၢကလုၢ်မုာ်မုာ်န့ၣ် ယိၤထီၣ်တဘၣ်ယဲဘၣ်. ယဲန့ၣ် နထိၣ်သတြီၤသးဒီးအဝဲသ့ၣ်တသ့ဘၣ်မ့ၢ်နီၤ. အဃိန့ၣ်န့ၣ် နအိၣ်ဒီး မ့ၢ်သ့န့ၣ် ယအဲၣ်ဒိးဟ့ၣ်ကူၣ်နၤလၢပှ့ၤဝဲဒၣ် microphone တဖျၢၣ်မး microphone ယကလဲၣ်န့ၣ် ယကပျးနၤနီၤ. ဒီး နီၢ်နီၢ်န့ၣ် နပှ့ၤနၤယ microphone န့ၣ် နဘၣ်ပှ့ၤယကဲမး ယကဲမ့ၢ်န့ၢ်တဖျၢၣ်န့ၣ်ဂ့ၤလီၤ. အဝဲန့ၣ် အဝဲ နဆီၣ်လီၤလၢ phone ပူၤလီၤ ဝံၤလီၤမး. အဝဲန့ၣ်န့ၣ် နသးဝံၣ်န့ၣ် နကဘၣ်မၤယလဲၣ်ဟီန့ၣ် အဝဲတၢ်တဖျၢၣ်အံၤန့ၣ် ယမ့ၢ်နုာ်လီၤလၢအပူၤန့ၣ် ယကတိၤတၢ်န့ၣ် ယကလုၢ်တသီၣ်လီၤဘၣ်နီၤ. အဃိန့ၣ် ယကနုာ်လီၤပျးနသု တၢ်သးဝံၣ်န့ၣ် ပကနုာ်လီၤပျးနသု အဝဲ application တဖျၢၣ်အံၤ ယမ့ၢ်နုာ်လီၤန့ၣ် ကသီၣ်ဝဲဒ်လဲၣ်န့ၣ်ပျးနၤ. အဝဲန့ၣ်ယနုာ်လီၤလံမး, ယနုာ်လီၤလံ တၢ်ခါန့ၣ်အသီဒံး ယကလုၢ်န့ၣ်အသီဒံး ယတဲဒၣ်န့ၣ်, ဘၣ်မနုၤအဃိလဲၣ်န့ၣ် အဝဲဒၣ်လၢအဝဲဒၣ် တၢ်သးဝံၣ်တဘိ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 လၢယမၤဘၣ်စၢၤ ယသးဝံၣ်ဘၣ်စၢၤဝံၤရၢန့ၣ်မး. အဃိန့ၣ်န့ၣ် အဝဲဒၣ်န့ၣ် ကသးဝံၣ်ဒၣ်န့ၣ် နီၣ်ဂံၢ်တၢန့ၣ် နနုာ်လီၤလၢ application န download တခါအံၤဝံၤန့ၣ် နနုာ်လီၤခါန့ၣ် အဝဲ နကသးဝံၣ်ဒၣ်န့ၣ် အရေးကြီးအီၤ အဝဲကဲသး နတၢ်ဒ့ကဘၣ်အိၣ်မး လၢန file ပူၤန့ၣ် လၢန memory ပူၤန့ၣ် လၢန phone memory ပူၤန့ၣ် တၢ်ဒ့လၢနဒ့ဘၣ်စၢၤမ့ၢ်ဂ့ၤ လၢနလဲၤ download ဃာ်လၢ YouTube ပူၤမ့ၢ်ဂ့ၤ နအဲၣ်ဒိးသးဝံၣ်ဒၣ်န့ၣ် နဘၣ်စံၣ်လီၤတၢ်ပာ်ဖှိၣ်တလိၣ်အံၤ နကစးထီၣ်န့ၣ် ဝံၤဘျီဒၣ်န့ၣ် နဘၣ်စံၣ်လီၤလၢ အကတၢၢ်တဖျၢၣ်အံၤမး အကတၢၢ်တဖျၢၣ်အံၤ အနီၢ်န့ၣ် နကသံကွၢ်လီၤလၢဖီခိၣ်သၢဖျၢၣ်မး နစံၣ်သ့ဧါ, နစံၣ်သ့နီၤ, တဘၣ်တၢၢ်တဖျၢၣ်အံၤဟီန့ၣ် အဝဲကဲဒၣ်မ့ၢ်ဒၣ် မၤဝဲဒၣ် file အသီမး, လၢန့ၣ် ယဟ့ၣ်ကူၣ်နၤတလိၣ်နစံၣ်ဘၣ်, မ့မ့ၢ်လၢ video တခါအံၤဟီန့ၣ်န့ၣ် အဝဲဒၣ်နကွၢ်လီၤက့ၤ နကစၢ်မဲာ်သၣ်မး အန့ၣ်စ့ၢ်ကီးလၢယဟ့ၣ်ကူၣ်နၤလၢတဘၣ်လိၣ် နလဲၤမၤ အဝဲ video ဘၣ်, ဘၣ်မနုၤအဃိလဲၣ် နသးဝံၣ်ဒၣ်တၢ်လီၤဒီး အဝဲဒၣ်တမ့ၢ်နလဲၤဒိ video နမၤလီၤ video နကဲန့ၣ်မ့ၢ်အဲၣ်ဒိးအထဲ နမ့ၢ်အဲၣ်ဒိးအစိဟီဒုး နလဲၤမၤသ့လီၤမး, နသ့ၣ်အဘျုးတအိၣ်နီတမံၤဘၣ်, အဝဲနဃုဆဲးက့ၤတၢ်ကလုၢ်ကီမး, အဝဲန့ၣ်န့ၣ် ယဟ့ၣ်ကူၣ်နၤလၢနကမၤဝဲဒၣ် ဖီလာ်ကတၢၢ်တခါအံၤ တမ့မ့ၢ်လၢတၢ်သဲခါတခါအံၤဟီန့ၣ်န့ၣ် အဝဲဒၣ်နကလုၢ်န့ၣ် အသီၣ်တမျိုးယဲ, အဃိန့ၣ်န့ၣ် ယဟ့ၣ်ကူၣ်နၤလၢ လွံၢ်ခါတခါအံၤလီၤ. အဃိန့ၣ်န့ၣ် နကနုာ်လီၤန့ၣ် ယကစံၣ်ပၠးနၤ, နစံၣ်လီၤ အဝဲ file ခါ Hello, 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 hello. နထံၣ်ဧါ, အဝဲဖျါလၢမဲာ်တခါန့ၣ် ယကတိၤတၢ်န့ၣ် တသီၣ်လီၤဘၣ်မး, ယမ့ၢ်စံၣ်လီၤနၤတခါအံၤ, နၤတခါအံၤ, အဝဲန့ၣ်ဘၣ်ဒီးတၢ်ထဲကလုၢ်ဒၣ်ရဲၣ်လံနီၤ, Hello မုၢ်နၤယီၤလံ, တခဲအံၤမ့ၢ်တန့ၢ်ဒံး, အလဲၣ်, အဝဲ နမ့ၢ်သးဝံၣ်တၢ်န့ၣ် နဘၣ်ပ့ၤဃာ်နၤတခါလၢယကဝီၤခါန့ၣ်နီၤ, အဝဲနစံၣ်လီၤတၢ်ကလုၢ်ခါဝံၤဘျီန့ၣ် ဘၣ်မနုၤအဃိလဲၣ်လၢယပိာ်ထီၣ်ခါလၢန့ၣ် ယမ့ၢ်ပဲာ်န့ၣ် အဝဲဒၣ်တသီၣ်လီၤဘၣ်အဃိန့ၣ်မး, အဃိန့ၣ် ယအဲၣ်ဒိးလၢနနၢ်ဟူဘၣ်အံၤ, အဃိန့ၣ် နမ့ၢ်အဲၣ်ဒိးသးဝံၣ်တၢ်န့ၣ် နစံၣ်လီၤဖဲတၢ်ပာ်ဖှိၣ်တလိၣ်အံၤ, နဃုတၢ်ဒ့မး, အဝဲဒၣ် နမ့ၢ်စံၣ်လီၤတၢ်ဂီၤဂီၤတအိၣ်ဟါန့ၣ် သွ့ကလုၢ်လီၤ, နကဲတၢ်ဒ့တအိၣ်ဘၣ် နကသွ့ကလုၢ်ယဲန့ၣ် အဆင်ပြေဘၣ်, စံၣ်လီၤပာ်ဖှိၣ်, ပာ်ဖှိၣ်န့ၣ် ဖဲလဲၣ်လိၣ်လဲၣ် နကသံကွၢ်လၢယကပျးနၤ အအံၤတမ့ၢ်ဘၣ်, အံၤတၢ်လိၣ်အံၤ, တၢ်လိၣ်အံၤ, တၢ်လိၣ်, တၢ်လိၣ်အံၤ, စံၣ်လီၤပာ်ဖှိၣ်, OK, စံၣ်လီၤဝံၤန့ၣ်ဘျီန့ၣ် စံၣ်လီၤအဝဲ တၢ်လိၣ်အံၤမး, မ့မ့ၢ်လၢအဖီခိၣ်ခါန့ၣ်န့ၣ် အဝဲဒၣ် Vocal Beat မး, ခီပညီန့ၣ် internet မ့ၢ်အိၣ်မး beat သ့ၣ်တဖၣ်မးန့ၣ် နလဲၤ download န့ၣ် အဝဲ beat လၢ internet ကျါ, မ့မ့ၢ်လၢတၢ်ဖီလာ်ခါန့ၣ်န့ၣ် beat လၢနကစၢ် အဝဲ ဘၣ်စၢၤ အဝဲန့ၣ်ကဖျါထီၣ်န့ၢ်နၤကဲအံၤမး, မ့မ့ၢ်လၢပှၤလၢအဝဲဒၣ် တၢ်သးဝံၣ်န့ၣ် phone တနီၤနီၤန့ၣ် အကဘၣ်ဒီးထဲလၢ file လီၤမး, ဘၣ်ဒီးထဲ file လီၤ, file တခါဒီးတၢ်သးဝံၣ်တခါ, မ့မ့ၢ်လၢယဲန့ၣ် ပိာ်ဃုာ်ဒီးတခါအံၤ phone မ့ၢ်ပိာ်ဃုာ်ဒီးတခါန့ၣ် မ့ၢ်ပိာ်ဃုာ်ဒီးအဝဲ sound ခါန့ၣ်မး, နဃုဘၣ်တၢ်သးဝံၣ်ညီစဲးဖိနီၤ. အဝဲနထံၣ်လီၤဆိခါအံၤ, ထံၣ်လီၤဆိဘျီန့ၣ် အဝဲတၢ်သးဝံၣ်န့ၣ် ဒီဒူၣ်အံၤ တၢ်ဒ့ဒီဒူၣ်လီၤအံၤ. အဝဲယကပျးနၤတၢ်ဒ့လၢယဒ့လၢယကစၢ်န့ၣ်, ယကစၢ်ဒ့န့ၣ်မး, ယဘၣ်သးဝံၣ် ယသးဝံၣ်တဝံၤတဝၢ်ဒံးဘၣ်နီၤ. ယကပျးနၤလၢယကစၢ်ဒ့န့ၣ် ယိ, ယိ, လါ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 , လါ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 , လါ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 , လါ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 . ယနစုပူၤမ့ၢ်အိၣ်, ဘၣ်ဘၣ်ဘၣ်. တမ့ၢ်ပဟဲသးဝံၣ်ဒီး ပဟဲကၠိညါလီၤပျးလီၤ. အဃိန့ၣ် နမ့ၢ်အဲၣ်ဒိးလိၣ်တၢ်ဒ့တခါအံၤန့ၣ် နစံၣ်လီၤဝဲဒၣ်အဝဲ Done, D O N E, Done, let's go တခါန့ၣ်မးအံၤ. နစံၣ်လီၤတခါအံၤ ဘျီန့ၣ် နစံၣ်လီၤဖး အန့ၣ်ဘျီန့ၣ်ဟဲလီၤ. ဟဲဘျီန့ၣ် အဝဲ နစံၣ်လီၤ တၢ်ခါအံၤသ့လီၤအံၤ. လီၤ, လီၤ, အဝဲန့ၣ်ယကလုၢ်သၢသးလံနီၤ. နစုပူၤမ့ၢ်အိၣ် နခီဖျိမ့ၢ်ဂ့ၤ, နနီၢ်ခိမ့ၢ်လၢပှဲၤဒီးတၢ်ဂံၢ်တၢ်ဘါ, လၢပှၤအဂၤအဂီၢ် တဂၤလၢပလီၢ်, ပှၤလိၣ်ဘၣ်နတၢ်မၤစၢၤအါမး. အကဲဒၣ်ယသးဝံၣ်န့ၣ် အဝဲအနီၢ်ကၠးတစဲးဖိနီၤ, နဘၣ်စံၣ်လီၤက့ၤဖဲတၢ်ခါအံၤ, စံၣ်လီၤဖဲ, စံၣ်လီၤအဝဲတၢ်ခါအံၤမး, အံၤ စံၣ်လီၤတၢ်ခါအံၤ, ဖိကီၢ်ဖျၢၣ်ဒဲးလီၤနီၤ, ယကဟ့ၣ်ကူၣ်နၤ နဘၣ်စံၣ်လီၤ နသးဝံၣ် နကလုၢ်န့ၣ်ဝံၤန့ၣ် နဘၣ်စံၣ်လီၤဖဲ နကလုၢ်န့ၣ်လီၤ ထး, နစံၣ်လီၤဖဲန့ၣ်ဝံၤဘျီန့ၣ် နစံၣ်လီၤအိၣ်ဒီးမ့ၢ်ဘိဒံးဧါ, မ့ၢ်ခါအံၤ, အန့ၣ် နဆဲးက့ၤမး ကဃုက့ၤဒီးအဝဲဒၣ်နကလုၢ်ဒီး နတၢ်ဒ့အဂီၢ်, အဝဲန့ၣ်ဝံၤဘျီန့ၣ် နစံၣ်လီၤထး အဝဲန့ၣ်ဝံၤဘျီန့ၣ် အဝဲဒီးနဘၣ်ဆဲးက့ၤ ယဲ phone န့ၣ် ယဘၣ်ဆဲး 20 ဘျဲၣ်, 20 ဘျဲၣ်, န phone တနီၤန့ၣ် နစံၣ်လၢ 50 သ့, နကနၣ်သ့, နကနၣ်နကလုၢ်မ့ၢ်နီၢ်ကၠးတကဲးဒီး နဆဲးဆိဒီး အဝဲဒၣ်နကနၣ်နကလုၢ်မ့ၢ်ဆိတလၢဒီး နဆဲးနီၢ်ကၠးလီၤက့ၤသ့လီၤအံၤ, မၤက့ၤလၢသ့လီၤအံၤ, မၤလၢနီၢ်ကၠးမၤလၢဆိ နကနၣ်စၢၤဝဲနီၤ, ကနၣ်စၢၤဝဲ. နစုပူၤမ့ၢ်အိၣ် နခီဖျိမ့ၢ်ဂ့ၤ, နနီၢ်ခိမ့ၢ်လၢပှဲၤဒီးတၢ်ဂံၢ်တၢ်ဘါ, လၢပှၤအဂၤအဂီၢ် တဂၤလၢပလီၢ်, ပှၤလိၣ်ဘၣ်နတၢ်မၤစၢၤအါမး. အဝဲန့ၣ် ယတဘှီနီတမံၤဒံးဘၣ်နီၤ, ဘၣ်ဘှီက့ၤတၢ်ကလုၢ်လၢအံၤဒံးအိၣ်ဒံး, အဝဲ ဘၣ်ဘှီကကလဲၣ်လဲၣ် ဘၣ်ဆဲးဆအါဆအါလဲၣ်န့ၣ် အဝဲ ယကတဲပျးနၤလၢခံ, အဝဲန့ၣ်မ့ၢ်ဒၣ် Auto Tune လီၤ. နမ့ၢ်မၤလီၤယဲန့ၣ် Auto Tune အကလုၢ်န့ၣ် လီၤမၢ်လၢာ်လီၤ. နသးဝံၣ်ဒၣ်န့ၣ် နကလုၢ်တမုာ်လၢၤဘၣ် တခါအံၤန့ၣ်, နမ့ၢ်မၤ 90 သ့ၣ် 100 သ့ၣ်န့ၣ် ဟါ အကလုၢ်န့ၣ်ကလုၢ်သီမုာ်မးဒံးဧါ. အဝဲနဘၣ်မၤ ဖဲနအဲၣ်ဒိးလိၣ် နဆဲးသ့ နမ့ၢ်အဲၣ်ဒိး 40 ဧါ 50 ဧါ နအဲၣ်ဒိးလိၣ် 80 ဧါ 90 ဧါ အန့ၣ် နမၤဒ်အါ နကလုၢ်ဒ်မုာ်လီၤ. နကဲနမၤ 100 ဟီဒုး ယတကဟ့ၣ်ကူၣ်နၤအါဘၣ်. အဝဲ နကလုၢ် အသီၣ်ကွံာ်လၢ Auto Tune ခဲလၢာ်မး တသီၣ်က့ၤလၢနကလုၢ်ဘၣ်. အဃိန့ၣ် နမၤမ့ၢ်ဝံၤဘျီန့ၣ် နကစဲးခါန့ၣ် နကစဲးခါန့ၣ် နဘၣ်မၤဖဲအံၤနီၤ, ဖးဒိၣ်နသးဝံၣ်ဝံၤလၢာ်လံဘၣ်. မၤယဲအံၤ အံၤတၢ်ဖျၢၣ်အံၤ ကလီၤဖဲ ယတမၤပျးသုလၢၤဘၣ် သုကစၢ်လဲၤစံၣ်လီၤမး. ဟးထီၣ်ဟးထီၣ် အဝဲ ယဆိကမိၣ်န့ၣ် သုကွၢ်ဝဲဒၣ်တုၤလီၤဖဲဖဲအံၤလံဒုး သုကန့ၢ်ဘျုးန့ၢ်ဖှိၣ်ဝဲဒၣ် တနီၤအါစှၤနီၤ. အဃိန့ၣ်န့ၣ် ယဆိကမိၣ်လၢသုကမၤလိအါထီၣ်သ့, သုအဲၣ်ဒိးသံကွၢ်အါထီၣ်မ့ၢ်အိၣ်ဒီးသံကွၢ်သ့မး. မ့မ့ၢ်လၢ မၤတၢ်သးဝံၣ် အဝဲတၢ်ဒ့ဟီန့ၣ်န့ၣ် ယဲဒၣ်န့ၣ် ယဒ့တၢ်ဒ့တၢ်တခါအံၤမး, ယဒ့တၢ်ဒ့တၢ် FL Studio ခါအံၤ ခဲခဲန့ၣ် ယတလဲၤဟံးဝဲတၢ်ဒ့လၢၤဘၣ်. လၢ YouTube ပူၤတၢ်ဒ့မုၢ်ဖဲလဲၣ်မုၢ်န့ၣ် ယတဟံးလၢၤဘၣ်. ယကစၢ်ဒ့လၢယနီၢ်ကစၢ် ယမၤလိယသးဖဲဖဲ phone ပူၤန့ၣ်ဒီးန့ၣ်လီၤ. တၢ်ကပီၢ်ကူၣ်သ့န့ၣ် တဟဲလၢမိၢ်ဖုဘၣ်, နမ့ၢ်ဃုလၢ်လၢ်န့ၣ် နမၤဘၣ်ခဲလၢာ်လီၤ. အဃိန့ၣ်ဒီး အဝဲ လဲၤကနၣ် စၢ်ပၠးဝဲတၢ်ဒ့လၢယသးဝံၣ်နီၤ, လဲၤဟ့ၣ်ဂံၢ်ဟ့ၣ်ဘါလၢ YouTube သ့ၣ်နီၤ, တၢ်သးဝံၣ်အံၤ နမ့ၢ်ထံၣ်ဘၣ် တၢ်သးဝံၣ်ကဲကဲ ယတၢ်သးဝံၣ်လၢ YouTube သ့ၣ်ဒီး ဟ့ၣ်ဂံၢ်ဟ့ၣ်ဘါသ့ၣ်နီၤ, အဝံၣ်ယကစၢ်ဒ့လီၤမး, ယကစၢ်ဒ့အိၣ်ဒီးယသကိးတဂၤ အဟဲဃ့ဝဲဒၣ် အၢ နတၢ်ဒ့တခါယကနၣ်မုာ်နီၤ, အဝဲဟ့ၣ်ပှၤယဲၢ်ဝဲဒၣ် ကကိးပၠးဝဲအမံၤယဲၢ် ပကလဲၤ download မးယၤ သံကွၢ်ဝဲ, ကိးပၠးနၤမံၤဘၣ် တအိၣ်လၢ YouTube ဒီး ယကစၢ်တ့လီၤဒီးနီၤ, တၢ်ပနီၣ်ယၤလံဧါနီၤ လၢယကတီၢ်, အဃိန့ၣ်ဒီး သုမ့ၢ်ထံၣ်ဒီးလဲၤ ကနၣ်လၢ YouTube ဒီး ဟ့ၣ်ဂံၢ်ဟ့ၣ်ဘါလၢ ကိး like ကိး share ဒီး အဝဲကိး ติดตาม follow ပှၤယဲၢ်သ့ၣ်နီၤ, အဝဲကလုၢ်တမုာ်ဘၣ် ဘၣ်တဲဆိ တမ့ၢ်အစိဒီဘၣ်, သနာ်က့ဒီး ဝါသနာအိၣ်ဒီး ပှဲၤအသ့ပှဲၤအဘၣ်ဒီး မၤကန့ၣ်တၢ်လီၤ. လံဧါ, တထံၣ်လီၤမးလၢနအနံၤတ့လံ, နတဲတ့ၢ်ယၤ, နတဟးသနာ်ယၤ လၢယကပၤနကအိၣ်ထီဘိ, အတၢ်ဒ့ဝံၣ် ယကစၢ်တ့လီၤမးနီၤ, အဝဲဒၣ် ယသရၣ်မုၣ်လံလါအံၤသ့ၣ်န့ၣ်ကဲ သးသးဝံၣ် လၢညါန့ၣ်လံ, လဲၤကနၣ်လၢ YouTube န့ၣ် အဝဲ ယက့ၤတ့ထီၣ်က့ၤ ယက့ၤမၤထီၣ်က့ၤတၢ်ဒ့လၢအသီ, တၢ်ဒ့ အကဲသးတၢ်ဒ့တဖျၢၣ်န့ၣ် နမၤဘၣ် အဝဲ ကီကီဖိ တကီတညီကီးဘၣ် ဒီးတကီကီးဘၣ်, ဒီးပမ့ၢ်တဲလၢကီဒီးကီလီၤ, ဘၣ်မနုၤဃိလဲၣ်န့ၣ် ဘၣ်ဃုရဲၣ်လီၤတၢ်န့ၣ် ဖးအါဖိဂၤညါ, နမ့ၢ်အိၣ်ဒီးတၢ်သူၣ်အိၣ်သးအိၣ်ကကဒီဒီဒု ကကနနဒု နမၤကဘၣ်လီၤယိမးဒု, အဃိန့ၣ်ဒီး အဝဲဟ့ၣ်ဂံၢ်ဘါလၢ တၢ်ဒဲးစု ကွဲးလီၤ, တၢ်ဘျုး ယွၤဆိၣ်ဂ့ၤကိးဂၤဒဲး ပြး.